ကဲ ကဲ နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတမူတကိးသ့ၣ်တဖၣ် တနံၤညါအိၣ်ဒီးတၢ်ကစီၣ်တခါနၤ. တၢ်ကစီၣ်တခါအံၤဒီး ဘၣ်ထွဲဘၣ်ဃးဝဲဒၣ်ဒီး ပကတဲဒ်လဲၣ် ပၢ်မၤဒၢၣ်အဖိ သူဝဲဒၣ်စုသူဝဲဒၣ်အခီၣ် ထူတံၢ်ယီၢ်တပျးဝဲဒၣ်အဖိန့ၣ် တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ မၤတံၤဆိ online အတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်ဖဲ 15 သီဖဲမဟါန့ၣ် ပၢၤကီၢ်လၢ สน. ပထုမวัน ပၣ်ဃုာ်ဒီး คุณกัน จอมพลัง ပၣ်ဃုာ်ဒီး พม. พม. န့ၣ် မ့ၢ်ဝဲဒၣ်တၢ်တခါလၢဘၣ်ကွၢ်ထွဲဖိဒံဖိသၣ်မး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤလီၤဝဲဒၣ်လၢတၢ်လီၢ်တတီၤလၢအကိးဝဲဒၣ် ชุมชนบ้านครัวใต้ အအိၣ်ဝဲဒၣ်လၢဖၠၣ်တဖျၢၣ်အလီၢ်ခံလၢမ့ၢ်ဒၣ် วัดชัยมงคล တုၤလၢပှၤဘၣ်မူဘၣ်ဒါ คุณกัน จอมพลัง ပၢၤကီၢ်သ့ၣ်တဖၣ်လဲၤတုၤဘျီ လဲၤထံၣ်ဝဲဒၣ် ပကတဲယၤလဲၣ် တၢ်ဖိသၣ်တဂၤ အိၣ်ဝဲဒၣ် 11 နံၣ်အပိာ်မုၣ် ဝံၤလီၤန့ၣ်ဒီး လဲၤထံၣ်ဝဲဒၣ် นายเก่ง တၢ်ဖိသၣ်တဂၤန့ၣ်အပၢ် ဝံၤလီၤဒီး ယၣ်ကၢၤ ယၣ်ကၢၤန့ၣ် အဝဲမ့ၢ်ဝဲဒၣ် တၢ်ဖိသၣ်တဂၤန့ၣ်အဖံ ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ယၣ်ကၢၤန့ၣ်မး အဝဲအၢၣ်လီၤဝဲဒၣ်လီၤ လၢတဲဝဲဒၣ်သးဖိန့ၣ် အတီၢ်ဝဲဒၣ်သးလံၤဘၣ်တၢၢ်လီၤ, တီၢ်ဝဲဒၣ်အလံၤဘၣ်တၢၢ်လီၤ, ခီဖျိလၢသးလံၤန့ၣ်နာ်က့ၣ် แต่ปฏิเสธไม่ได้ว่ามีการกระทืบ ဒီးပတတဲလၢ သးဖိန့ၣ်ထူတံၢ်တၢ်နီတဘျီဘၣ်န့ၣ်ဒီး သးတတဲဘၣ်, အထူတံၢ်တၢ် ဘၣ်ဆၣ်သနာ်က့ တၢ်လၢသးဖိခွါထူတံၢ်ဝဲဒၣ်န့ၣ် တမ့ၢ်အထူတံၢ်အဖိမုၣ်ဘၣ်, တဲဝဲဒၣ်တၢ်ထူတံၢ်သး တၢ်တဘျီန့ၣ် တဲဝဲဒၣ်တၢ်တဘျီန့ၣ် ဘၣ်ဖဲသးန့ၣ် လဲၤဒီသဒၢဝဲဒၣ်သးလံၤ, လီၤသးဖိခွါန့ၣ် သူဝဲဒၣ်အခီၣ်လီၤထူတံၢ်န့ၣ် တၢ်ဘၣ်လၢသး, တုၤလၢသးလိၤန့ၣ် ထီၣ်လုာ်ထီၣ်လါ ဒီးလၢသးဟဲထီၣ်တဲတၢ်ယဲအံၤန့ၣ် တမ့ၢ်လၢသးကဟဲထီၣ် ပကတဲယဲလဲၣ် ปกป้อง ကဟုကယာ်သးဖိခွါဘၣ်, ဒီးသးဖိခွါန့ၣ်ဒီးသးဒူအမးမးစ့ၢ်ကီးလီၤ. မ့မ့ၢ်လၢ นายเก่ง တဂၤန့ၣ် လၢတၢ်ဖိသၣ်တဂၤန့ၣ် အပၢ်န့ၣ် အၢၣ်လီၤဝဲဒၣ် သးန့ၣ် သူဝဲဒၣ်စု ဒီးခီၣ်ဘၣ်တၢၢ်လီၤ. အဝဲအၢၣ်လီၤဝဲဒၣ်လိၤလိၤလီၤ. ဘၣ်ဆၣ်က့လၢအမိၢ်န့ၣ် တဲဝဲဒၣ်လၢသးဖိန့ၣ် သူအိၣ်ဝဲဒၣ်ထဲအစုလီၤ. မ့မ့ၢ်လၢအခီၣ်န့ၣ် အတထူတံၢ်အဖိဘၣ်, အထူတံၢ်လၢယၤဃီယဲန့ၣ်န့ၣ်, မ့မ့ၢ်လၢ นายเก่ง န့ၣ် အကစၢ်အၢၣ်လီၤဝဲဒၣ်လီၤ. ยอมรับว่าใช้มือ သူအီၣ်စု သူအီၣ်ဒီးခီၣ်ခဲလၢာ်လီၤ. แต่ทำเพื่อขู่ လၢသးသူအီၣ်သးစု သးသူအီၣ်သးခီၣ် သးထူတံၢ်ယီၢ်တပျးအီၤန့ၣ် တမ့ၢ်လၢသးဘၣ်သးမၤသံအီၤဘၣ်, သးသိၣ်က့ၤသီက့ၤအီၤတၢ်လီၤ. တမူတကိးသ့ၣ် ဒီး นายเก่ง န့ၣ် တဲကဒီးဝဲဒၣ်လၢသးဖိန့ၣ်ဒီး အမၤက့ၣ်အနၢ်, တၢ်တနံၤန့ၣ် အမၤက့ၣ်အနၢ်, အဝဲလဲၤလၢ ပှၤမၤဘူၣ်မၤပှဲၤ လၢဖၠၣ်န့ၣ် အတဘၣ်သးဟဲက့ၤဘၣ်, အတဘၣ်သးဟဲက့ၤဘၣ်အဃိ သးဟဲက့ၤကိးန့ၢ်ဆူၣ်အီၤ, ဝံၤလီၤန့ၣ်ဒီး သးန့ၣ်သိၣ်က့ၤသီက့ၤအီၤ, ဒီး นายเก่ง န့ၣ် တဲကဒီးဝဲဒၣ်လၢပှၤအါဒံအါဂၤ ထံၣ်ဝဲဒၣ်လၢသးန့ၣ် သူဝဲဒၣ်ကသံၣ်မူၤဘှီး, သးကတဲပျးဘၣ်နသု, သးန့ၣ်တသူအီၣ်ကသံၣ်မူၤဘှီး နီတမံၤဘၣ်, သးန့ၣ်တသူအီၣ်ကသံၣ်မူၤဘှီး နီတမံၤဘၣ်. တၢ်ဝါဝါဖဲယနၤဒ့န့ၣ် အတမ့ၢ်ဝဲဒၣ် heroin န့ၣ် တၢ်သ့ၣ်တဖၣ်န့ၣ်ဘၣ်, အကဲ သးနါဒ့ပူၤကံမး, သးနါဒ့ပူၤကံ အအိၣ်ဒီးနါဒ့အ့ၣ်, တမ့ၢ်အကဲကသံၣ်မူၤဘှီးဘၣ်. သးန့ၣ် အီထဲမီၤထူထဲတမံၤလီၤ. သးအီမီၤထူတခါလီၤ, သးတအီကသံၣ်မူၤဘှီးဘၣ်. မ့မ့ၢ်လၢ คุณกัน จอมพลัง န့ၣ် တဲဝဲဒၣ်ဒီးတၢ် နသူအီၣ်နစု နသူအီၣ်နခီၣ်, နသူဝဲဒၣ်တၢ်စုဆူၣ်ခီၣ်တကး, တၢ်လၢတၢ်စုဆူၣ်ခီၣ်တကး ဒီးတၢ်သိၣ်က့ၤသီက့ၤန့ၣ် အတဒ်သိးလိာ်သးဘၣ်. အတဒ်သိးလိာ်သးဘၣ်. တၢ်လၢတၢ်သိၣ်က့ၤသီက့ၤန့ၣ် နဒူအီၤ, နတီၢ်အီၤတထံၣ်ခံထံၣ်ဖိန့ၣ် ဘၣ်လီၤ. အဝဲန့ၣ်န့ၣ် နထူတံၢ်ဘၣ်, နထိဘၣ်, အဝဲန့ၣ်န့ၣ် คุณกัน จอมพลัง တဲဝဲဒၣ် တမ့ၢ်တၢ်သိၣ်က့ၤသီက့ၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်မၤဒၢၣ် การทำร้ายร่างกาย မ့မ့ၢ်လၢတၢ်ဖိသၣ်မုၣ်တဂၤန့ၣ်ဒီး တၢ်ပနၢ်ပၢၢ်သ့မး, အဝဲအိၣ်ဒီးအပှၤဟံၣ်ဖိဃီဖိ ယံာ်လၢယၤန့ၣ်န့ၣ်, ပှၤဝဲန့ၣ်န့ၣ် အပၢ်မ့ၢ်တီၢ်အီၤ အပၢ်မ့ၢ်ထူတံၢ်အီၤ ဘၣ်ဆၣ်သနာ်က့ အအဲၣ်ဘၣ်အပၢ်ဒံး, အအဲၣ်ဘၣ်အပၢ်ဒံး, ဒီးအဝဲဃ့ကညးဝဲဒၣ်အပၢ်န့ၣ် မၤဒၢၣ်သးအါအါလၢတဂ့ၤမး, ဒီးတကးဒံးဘၣ်သးန့ၣ် အဲၣ်သးပၢ်, ဒီးသးန့ၣ်တဘၣ်သးဟ့ၣ်လၢပၢၤကီၢ်န့ၣ် ဖီၣ်အီၤဘၣ်, တမူတကိးသ့ၣ်. ဘၣ်ဃးဒီးလၢတၢ်စုဆူၣ်ခီၣ်တကးလၢကဲထီၣ်သးလၢဟံၣ်ဖိဃီဖိအပူၤန့ၣ်, နီၢ်ကီၢ်န့ၣ် တကြၢးလၢကဘၣ်ကဲထီၣ်သးဘၣ်. မါ မၤဒၢၣ်အဝၤအိၣ်, ဝၤမၤဒၢၣ်အမါအိၣ်, မိၢ်မၤဒၢၣ်အဖိ, ပၢ်မၤဒၢၣ်အဖိ, တၢ်သ့ၣ်တဖၣ်န့ၣ် နီၢ်ကီၢ်န့ၣ် တကြၢးလၢကဘၣ်ကဲထီၣ်ဘၣ်. အဝဲန့ၣ်န့ၣ် တၢ်ပကဲထီၣ်ဟံၣ်ဖိဃီဖိန့ၣ်ဒီး မ့ၢ်တနၢ်ပၢၢ်လိာ်သးဘၣ်န့ၣ် မၤလၢအမုာ်တကပၤ, ဒီးတၢ်ကစီၣ်န့ၣ်တဲကဒီးဝဲဒၣ် မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်န့ၣ် အဝဲဟဲထီၣ်ပာ်ဖျါထီၣ်ဝဲဒၣ် ပၢ်တဂၤန့ၣ် အသကဲးပဝး ပှၤလၢအဒိ video လၢ ဖဲလၢပၢ်တဂၤန့ၣ်မၤဒၢၣ်အဖိအခါန့ၣ်မး ပှၤလၢအဒိ video တဂၤန့ၣ် တဲဝဲဒၣ်လၢ นายเก่ง န့ၣ် အမၤဒၢၣ်အဖိတဘျုးဘျီလံ เคยกระทั่งทำท่าจับลูกโยนลงคลอง ဘၣ်ဘျီဘျီန့ၣ် အဝဲမၤလီၤသးဒ်သိးလၢကကၠီၤထီၣ်အဖိလီၤ ကလီၤဝဲဒၣ်လၢထံကျိပူၤန့ၣ် และในเหตุการณ์ล่าสุดยังเห็นนายเก่งบีบคอนางไก่ တကးဒံးဘၣ်န့ၣ်ဒီး တဲဝဲဒၣ်သးထံၣ် တၢ်ဂ့ၢ်တၢ်ကျိၤဖဲအဆိဖဲအချ့န့ၣ်မး သးထံၣ်လၢ นายเก่ง တဂၤန့ၣ် အဝဲလဲၤကဲပသံဝဲအမိၢ်ကိာ်ဘိန့ၣ် ကသါတသ့ဝဲမဲာ်ထီၣ်လုာ်လၢကၠီ မ့မ့ၢ်လၢ นายเค ပှၤသဝီဖိလၢအအိၣ်ဒၣ်ဖဲ တၢ်ခိၣ်တၢ်ဃၢၤသ့ၣ်တဖၣ်န့ၣ်မး အဝဲတဲဝဲဒၣ်လၢ နသိၣ်က့ၤသီက့ၤနဖိန့ၣ် နသူအီၤနစု နသူအီၤနခီၣ် နထူတံၢ်နဖိတဘၢဘၢအံၤန့ၣ် အတမ့ၢ်လၢတၢ်သိၣ်က့ၤသီက့ၤဘၣ်. အဝဲတဲတၢ်တခါန့ၣ် တၢ်ကစီၣ်တဲဝဲဒၣ် เหมือนกับโมโห အဝဲပှံၢ်ထီၣ်ဝဲဒၣ် นายเก่ง တဂၤန့ၣ် ဒီး အဝဲတဲကဒီးဝဲဒၣ်လၢခဲခဲအံၤန့ၣ် ပှၤသဝီဖိလၢအိၣ်လၢနခိၣ်နဃၢၤသ့ၣ်တဖၣ်န့ၣ်န့ၣ် ဘျဲလံ ဘျဲထီၣ်လံ အဝဲသူတၢ်ကတိၤအိၣ်ဒံးတခါဒံး การสั่งสอน พ่อมุงหลง ယကမၤလၢ အဝဲဒၣ် မ့ၢ်ဘၢတစဲးဖိမး ပမ့ၢ်တဲလိၤလိၤန့ၣ် အဝဲဆူၣ်တလၢ တမူတကိးသ့ၣ် ဒီးတကးဒံးဘၣ်ပၢ်တဂၤအံၤန့ၣ် အသကဲးပဝးအိၣ်ဒံးတခါဒံးလၢပှၤပာ်ဖျါထီၣ်ဝဲဒၣ်န့ၣ် မ့ၢ်ပှၤတဂၤဒီးလဲၤနုာ်လီၤ ပကတဲဒ်လဲၣ်နၤ ယိၤတဲဝဲဒၣ် လဲၤဟံးဃုသူၣ်ပှၤထံ လဲၤဟံးဃုသူၣ်ပှၤမ့ၣ်အူ ဘျီန့ၣ် ဟဲက့ၤသူအီၤက့ၤဝဲဒၣ် ဒ်သိးလၢ အပှၤဟံၣ်ဖိဃီဖိန့ၣ် သုတလိၣ်လီၤမ့ၣ်အူလဲတဂ့ၤ လီၤထံလဲတဂ့ၤမး ယိၤတဲဝဲဒၣ်လၢ ไปแอบต่อบ้านข้างๆ ဘၣ်ဃးလၢမ့ၣ်အူ ဘၣ်ဃးလၢထံသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်လၢအတကြၢးဘၣ် တမူတကိးသ့ၣ် တၢ်လၢပအိၣ်လၢသဝီပူၤန့ၣ် ပကဘၣ်မၤပီၤအဝဲဒၣ်ဒူသဝီအတၢ်သိၣ်တၢ်သီ ဒီးပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ် က့ၤကၠီကွံာ်ဟီ นายเก่ง တဂၤန့ၣ် အဘျုးတအိၣ်ဘၣ် အဘျုးဖှိၣ်တအိၣ်ဘၣ် ထိတီၢ်အဖိမးမးလီၤ မၤဒၢၣ်ပယၤဒီးအမိၢ်ဒံး အီၣ်ပယၤကသံၣ်မူၤဘှီး တကးဘၣ်ဟးအီၣ်ဃုာ်ယၤပှၤထံ ဟးအီၣ်ဃုာ်ယၤပှၤမ့ၣ်အူယၤန့ၣ်န့ၣ် တကြၢးလၢကဘၣ်အိၣ်လၢသဝီပူၤလၢၤဘၣ်. ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်သးဟ့ၣ်ဝဲဒၣ်လၢပၢၤကီၢ်န့ၣ် က့ၤကၠီဃုာ်ဒီး တၢ်ဖိခွါတဂၤအံၤ ပၢ်တဂၤအံၤ က့ၤကၠီကွံာ် အဘျုးဖှိၣ်တအိၣ်လၢၤဘၣ်. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.